စံးဘျုးယွၤ လၢန့ၢ်ဘၣ်တၢ်ဆၢကတီၢ် တၢ်ခွဲးတၢ်ယာ် ဘၣ်ဆၢဘၣ်ကတီၢ်, ဘၣ်မနုၤဃိယဘၣ်တဲလၢဘၣ်ဆၢဘၣ်ကတီၢ်လဲၣ်န့ၣ်ဒီး ခမၢဆ့ၣ်ယကဟးလီၤ, ယကလဲၤထီၣ်ကၠိလီၤ. အဃိန့ၣ်ဒီး ကစၢ်ယွၤန့ၣ်မၤတၢ်လၢအဆၢကတီၢ်ဒၣ်ဝဲ, အဃိဒီးဘၣ်ဆၢဘၣ်ကတီၢ်ထီဘိလီၤ. ဖဲလၢယနီၢ်ကစၢ်ဒၣ်ယဟးတပူၤလၢ်လၢ်န့ၣ်ဒီး ယမ့ၢ်န့ၢ်ဘၣ်တၢ်ခွဲးတၢ်ယာ်လၢတၢ်အံၤခီအံၤနီၢ်ယွၤကလုၢ်ကထါန့ၣ် ဘၣ်ဆၢဘၣ်ကတီၢ်ယဂီၢ်ထီဘိလီၤ. လၢအမံးနံးပိုင်းစ့ၢ်ကီး ကစၢ်ယွၤန့ၣ်မၤတၢ်သ့, အဝဲန့ၣ်မ့ၢ်တၢ်ဆိၣ်ဂ့ၤလၢယဂီၢ်, အဃိဒီးယစံးဘျုးယွၤလီၤ. ဒ်ပှၤကွဲးထါစံးဝဲဒၣ်အသိးန့ၣ်ဒီး မ့ၢ်ယွၤအဘျုးအဖှိၣ်, မ့ၢ်အသးတဒုးပှၤသတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်န့ၣ်လီၤ. အဘျုးအဖှိၣ်သီအိၣ်ဝဲကိးဂီၤဒဲး, ဒီးကစၢ်ယွၤန့ၣ်မၤတီအကလုၢ်လီၤတံၢ်လီၤဆဲးလီၤန့ၣ်ဒီး အဝဲပသ့ၣ်ညါဘၣ်လီၤ. အဃိန့ၣ်ဒီး ဝံယံးရမံယၤန့ၣ် အဝဲတဲဝဲဒၣ် ပှၤလၢကွၢ်လၢ်ယွၤအကျဲ, ဒီးပှၤလၢသးဃုယွၤတဖၣ်န့ၣ် ယွၤမ့ၢ်တၢ်ဂ့ၤလၢအဂီၢ်လီၤ. အဃိန့ၣ်ဒီးကစၢ်ယွၤန့ၣ်ကတဲာ်ကတီၤတၢ် လၢပတနၢ်ပၢၢ်တသ့, အဝဲမ့ၢ်တၢ်ဆိၣ်ဂ့ၤဖးဒိၣ်လၢယဂီၢ်စ့ၢ်ကီးန့ၣ်လီၤ. ဖုမုၢ်ကပသးဝံၣ်ဝဲဒၣ်ထါသးဝံၣ်အသီ 295, တၢ်သးဝံၣ်တယုၢ်န့ၣ်ဒီး မ့ၢ်တၢ်လၢဟ့ၣ်ဂံၢ်ဘါပှၤနီၤ, ပမ့ၢ်ပှၤဟီၣ်ခိၣ်ဖိ, အဃိသတးန့ၣ်ဒီး တဘျီဘျီဒီး ပသူၣ်ကိၢ်သးဂီၤသ့ဘၣ်နီၤ, ပသူၣ်ကိၢ်သးဂီၤညီနုၢ်, အဝဲဟ့ၣ်ဂံၢ်ဘါပှၤလၢတၢ်သးဝံၣ်တယုၢ်န့ၣ် ပှၤကွဲးတၢ်သးဝံၣ်တဂၤအံၤန့ၣ် အဝဲအိၣ်ဒီးတၢ်လဲၤခီဖျိ, ဒ်န့ၣ်အသိး ပသးဝံၣ်ဒီးပသးခုလီၤ, ဒီးပဒိးန့ၢ်ဘၣ်တၢ်ဂံၢ်တၢ်ဘါ, ဘၣ်မနုၤန့ၣ် ဖဲလၢ 3 ဆၢ 1 န့ၣ် တဲဝဲဒၣ်လၢ ဆၢထၢၣ်လၢယွၤအဂံၢ်ဘါဒီး ညိကွံာ်တၢ်ပျံၤတက့ၢ်. အဃိန့ၣ်ဒီး ပကဘၣ်ဆၢထၢၣ်လၢကစၢ်ယွၤအဂံၢ်ဘါ, ဒီးပကဘၣ်ညိကွံာ်ဝဲတၢ်ပျံၤတၢ်ဖုးန့ၣ်ဒီး အဝဲဟ့ၣ်ဂံၢ်ဘါပှၤ, အဝဲမ့ၢ်တၢ်လၢတၢ်သးခုလၢပဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီးတကတီၢ်နၤအံၤ ပကဟံးန့ၢ်သးဂံၢ်ဘါဘီၣ်အဂီၢ်လၢလံာ်စီဆှံတတီၤ, ဖုကပပၢ်သရၣ်ဒိၣ် ပှၤပၢၤလီၢ်ဆ့ၣ်နီၤ အဝဲဒၣ်ပာ်ဖျါပထီၣ်ဖဲဧ့ၤဘြံၤအဆၢဒိၣ် 16, ဧ့ၤဘြံၤအဆၢဖိ 11 အဆၢဖိ 6, ပာ်ဖျါထီၣ်ဝဲဒၣ်, မ့မ့ၢ်တၢ်နာ်တအိၣ်ဘၣ်ဒီး တၢ်ဘၣ်အသးတသ့ဘၣ်. အဂ့ၢ်ဒ်အံၤ, ပှၤလၢဟဲဃီၤဆူယွၤအအိၣ် ဘၣ်နာ်လၢအအိၣ်, ဒီးလၢအမ့ၢ်ပှၤဟ့ၣ်လီၤတၢ်ဘျုး တၢ်ဘျုးလၢပှၤလၢအဃုအီၤတဖၣ်န့ၣ်လီၤ. အဃိန့ၣ်ဒီးပဘၣ်နာ်လၢကစၢ်ယွၤန့ၣ် ပမ့ၢ်ဃုအီၤဒီးပကထံၣ်အီၤန့ၣ်လီၤ. ပမ့ၢ်ဟဲဃီၤဆူအအိၣ်ဒီး ပကန့ၢ်ဘၣ်တၢ်ဘျုးတၢ်ဖှိၣ်လၢပှၤကညီနၢ်ပၢၢ်တသ့, အဝဲန့ၣ်ဒီး ပသမၢအလီၢ်တအိၣ်ဘၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤလံာ်ဧ့ၤဘြံၤတဘ့ၣ်အံၤန့ၣ်ဒီး ပှၤကွဲးတၢ်အီၤန့ၣ် တဘၣ်တၢ်ပာ်ဖျါအီၤလီၤတံၢ်လီၤဆဲးဘၣ်. လံာ်တဘ့ၣ်န့ၣ် ဘၣ်တၢ်ကွဲးအီၤဆူပှၤယူဒၤဖိသ့ၣ်တဖၣ်အအိၣ်, လၢအဘၣ်တၢ်နးတၢ်ဖှီၣ်တဖုအအိၣ်, ဒီးအဂ့ၢ်ဒ်လဲၣ်န့ၣ် အဝဲသ့ၣ်တဖၣ်န့ၣ် ဖဲန့ၣ်အဆၢကတီၢ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်လ့ပစီ ဒီးအါတက့ၢ်န့ၣ် ယူဒၤအတၢ်ဘူၣ်တၢ်ဘါ အဃိဒီးန့ၣ် ပှၤကွဲးလံာ်တဂၤအဲၣ်ဒိးပာ်ဖျါထီၣ်ဝဲလၢ ဒ်သိးပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ကသ့ၣ်ညါဝဲလၢ ကစၢ်ယွၤန့ၣ်အိၣ်န့ၣ်လီၤ. ကစၢ်ယွၤန့ၣ်အိၣ်, ဒီးဒ်သိးကစၢ်ခရံာ်န့ၣ် မ့ၢ်ဝဲဒၣ်ယွၤအဖိခွါ မ့ၣ်ၡံယၤတဂၤန့ၣ်ဒီး ပှၤကွဲးတၢ်တဂၤန့ၣ် အဝဲအဲၣ်ဒိးပာ်ဖျါထီၣ်ဝဲလၢ ပကအိၣ်ဒီးတၢ်စူၢ်တၢ်နာ် ပကခိၣ်, ဒီးပကအိၣ်ဒီးတၢ်စူၢ်တၢ်နာ်လၢအဂၢၢ်ကျၢၤ, အဝဲန့ၣ်ပာ်ဖျါထီၣ်ဝဲဒၣ်န့ၣ်လီၤ. အဃိသတးန့ၣ်ဒီးဘၣ်သ့ၣ်ညါလၢ အဲၣ်ဒိးပာ်ဖျါထီၣ်ဝဲလၢ ထဲကစၢ်ခရံာ်တဂၤဧိၤန့ၣ် မ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤကစၢ်, ကစၢ်ခရံာ်တဂၤဧိၤန့ၣ် မ့ၢ်တၢ်လၢတၢ်ပှဲၤကစၢ်, ဒီးတၢ်ထီကတၢၢ်ကစၢ်န့ၣ်န့ၣ် အဝဲပသ့ၣ်ညါဘၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး ဒ်လံာ်စီဆှံတတီၤအံၤအဖီခိၣ်ဒီး ပကဟံးန့ၢ်သးအဂံၢ်ဘါ, ဒီးပကမၤလိသကိးတၢ်ဂ့ၢ်လၢမ့ၢ်ဝဲဒၣ် ပကဘၣ်တၢ်မၤကွၢ်ပတၢ်နာ်လီၤ. လၢပတၢ်အိၣ်မူပူၤန့ၣ် ပကဘၣ်တၢ်မၤကွၢ်ဝဲဒၣ်ပတၢ်စူၢ်တၢ်နာ်လီၤ. Our faith is being tested, tested. အဝဲန့ၣ်တၢ်မၤကွၢ်. အဃိန့ၣ်ဒီး ပတၢ်အိၣ်မူပူၤ, ပတၢ်လဲၤခီဖျိပူၤန့ၣ်ဒီး ပကဘၣ်ကွၢ်ဆၢၣ်မဲာ်ဒီးတၢ်မၤကွၢ်သ့ၣ်တဖၣ်, တၢ်လၢကဟဲသ့ၣ်တဖၣ် ကဘၣ်ပှၤဒ်လဲၣ်, ကစၢ်ယွၤကမၤကွၢ်ပတၢ်နာ်ဒ်လဲၣ်န့ၣ်ဒီး ပတထံၣ်သ့ၣ်ညါဘၣ်. အဃိဒီး ပသ့ၣ်ညါလၢ ပကဘၣ်အိၣ်ဒီးတၢ်, ပကဘၣ်အိၣ်ကတဲာ်ကတီၤပသးန့ၣ် ပကဘၣ် prepare ပသးလၢ ပတၢ်ကွၢ်ဆၢၣ်မဲာ်ပူၤလီၤ. ဒီးလၢပတၢ်မၤကွၢ်အပူၤန့ၣ် အဝဲအံၤန့ၣ် မ့ၢ်တၢ်လၢဒုးသ့ၣ်နီၣ်ထီၣ်က့ၤပှၤန့ၣ်လီၤ. အဃိန့ၣ်ဒီး သရၣ် John Muller အဝဲဒၣ်စံးဝဲဒၣ်, ကယဲၢ်တၢ်ကီတၢ်ခဲတဖၣ်န့ၣ် ပာ်အီၤဒ်အမ့ၢ်တၢ်နာ်အတၢ်အီၣ်တက့ၢ်. အဃိသတးန့ၣ်ဒီး တဘျီဘျီန့ၣ်ဒီး ပကဘၣ်ကွၢ်ဆၢၣ်မဲာ်တၢ်န့ၣ်လီၤ. ပကဘၣ်ကွၢ်ဆၢၣ်မဲာ်တၢ်အဃိဒီး ပကဘၣ်ပာ်ဒ် တၢ်ကွၢ်ဆၢၣ်မဲာ်လၢတၢ်ကီတၢ်ခဲမ့ၢ်ဂ့ၤ, လၢတၢ်ကိးကပၤဒဲးန့ၣ်လီၤ. ပဘၣ်ပာ်ဒ်တၢ်တမံၤလၢမ့ၢ်ဝဲဒၣ်တၢ်အီၣ်တခါ, ပဘၣ် ခီဖျိန့ၣ်ဒီးပာ်ဖျါထီၣ်ဝဲလၢ တၢ်ကွၢ်ဆၢၣ်မဲာ်တခါန့ၣ် ကဒ်လဲၣ်ကဒ်လဲၣ်ဂ့ၤန့ၣ် ပှၤပာ်ထီၣ် တၢ်အီၣ်တခါပှၤအီၣ်ဒီးနံၣ်ဂံၢ်နံၣ်ဘါဒီးဝံၤန့ၣ်နီၤ ပသုတပာ်တၢ်မနုၤမးတဂ့ၤ အဲၣ်ဒိးတဲဝဲဒ်န့ၣ်နီၤ. အဃိဒီးဒ်လဲၣ်ဂ့ၤန့ၣ်ဒီး လၢပတၢ်အိၣ်မူပူၤန့ၣ် တၢ်မၤကွၢ်ကအိၣ်ဝဲကလုာ်ကလုာ်လီၤ. အဃိသတးန့ၣ်ဒီး ပကထံၣ်ဘၣ်လၢရ့ၣ်ဘြံၤအဆၢဒိၣ် 11 န့ၣ် ပာ်ဖျါထီၣ်ဝဲန့ၣ် ပှၤလၢ တၢ်စူၢ်တၢ်နာ်အဂ့ၢ် ဘၣ်ထွဲဒီးတၢ်စူၢ်တၢ်နာ်အဂ့ၢ်အဆိကတၢၢ် အခီပညီန့ၣ်ဒီး တၢ်စူၢ်တၢ်နာ် တၢ်လၢတၢ်နာ်န့ၣ်မ့ၢ်တၢ်ဒ်လဲၣ်န့ၣ်ဒီး အဝဲပာ်ဖျါထီၣ်ဝဲဒၣ် ဒီးပမ့ၢ်အိၣ်ဒီးတၢ်နာ်န့ၣ်ဒီး ပကဒိးန့ၢ်ဘၣ်တၢ်အဘျုးမနုၤသ့ၣ်တဖၣ်လဲၣ်န့ၣ် အဝဲပာ်ဖျါထီၣ်ဝဲဒၣ်. အဃိဒီး ပှၤကွဲးလံာ်ရ့ၣ်ဘြံၤတဘ့ၣ်အံၤန့ၣ် ပဃဲလဲၣ် ပာ်ဖျါန့ၢ်ပှၤလၢ တၢ်လီၤဆီလၢအမ့ၢ်ဝဲဒၣ် ဒ်ဒီးစီၤဧ့ၤဘ့လးမ့ၢ်ဂ့ၤ, စီၤဃနိၣ်မ့ၢ်ဂ့ၤ, စီၤအၤဘြၤဟၣ်, အဝဲသ့ၣ်တဖၣ်အိၣ်ဒီးတၢ်စူၢ်တၢ်နာ် အဂ့ၢ်သ့ၣ်တဖၣ်. အဃိသတးန့ၣ်ဒီး တၢ်ကွၢ်ဆၢၣ်မဲာ်ကအိၣ်ဒ်လဲၣ်ဒ်လဲၣ်ဂ့ၤန့ၣ် အဝဲသ့ၣ်တဖၣ်န့ၣ် လဲၤခီဖျိဝဲ, လဲၤခီဖျိဝဲ ဒီးမၤနၢၤဝဲလီၤ. အဃိဒီး Spencer အဝဲဒၣ်စံးဝဲဒၣ်ဒ်လဲၣ်, တၢ်စူၢ်တၢ်နာ်တမ့ၢ်တၢ်လၢပနာ်အီၤလၢယွၤကမၤဂ့ၤပှၤဘၣ်. မ့မ့ၢ်တခီန့ၣ်မ့ၢ်ဒၣ်ဖဲဒၣ်တၢ်ဘၣ်ယွၤအသးအဂီၢ်န့ၣ်လီၤ. အဃိသတးန့ၣ်ဒီး ပဘၣ်သ့ၣ်ညါလၢ ပဘၣ်အိၣ်ဒီးတၢ်စူၢ်တၢ်နာ်, တၢ်သန့ၤပသးလၢကစၢ်ယွၤ မ့ၢ်တၢ်လၢအရ့ဒိၣ်စ့ၢ်ကီးန့ၣ်လီၤ. အဃိဒီးတၢ်ဂ့ၢ်တၢတမံၤလၢ ပကဟံးန့ၢ်သးအဂံၢ်အဘါအဂီၢ်န့ၣ်မ့ၢ်ဝဲဒၣ် တၢ်ကမၤကွၢ်ပှၤ, တၢ်ကမၤကွၢ်ပတၢ်စူၢ်တၢ်နာ်ခီဖျိလၢမ့ၢ်တၢ်မနုၤသ့ၣ်တဖၣ်လဲၣ်, တၢ်လၢပတထံၣ်သ့ၣ်ညါဒံးအီၤ, တၢ်လၢပတထံၣ်သ့ၣ်ညါဒံးအီၤ, our not known in advance, advance န့ၣ် ဆူညါတၢ်ကမၤအသး, ဆူညါန့ၣ် ကစၢ်ယွၤန့ၣ် ကမၤကွၢ်ပတၢ်စူၢ်တၢ်နာ်န့ၣ်လီၤ. အဃိဒၣ်န့ၣ်ဒီး ပတသ့ၣ်ညါအီၤ, တၢ်အိၣ်မူခါဆူညါကဟဲန့ၣ် ပတသ့ၣ်ညါအီၤ, အိၣ်ဒၣ်လၢကစၢ်ယွၤစုပူၤလီၤ. အဃိသတးန့ၣ် ပဘၣ်အိၣ်ကတဲာ်ကတီၤပသးလီၤ. ပဘၣ်အိၣ်ကတဲာ်ကတီၤပသး, အဃိန့ၣ် ပကဘၣ်တၢ်မၤကွၢ်ပတၢ်နာ်ခီဖျိလၢ တၢ်လၢပတထံၣ်အီၤဆူညါ အဃိန့ၣ်ဒီး ပကထံၣ်ဘၣ်ရ့ၣ်ဘြံၤအဆၢဒိၣ် 11 အဆၢဖိ 8 န့ၣ် စံးဘၣ်ပှၤလၢ လၢတၢ်နာ်စီၤအၤဘြၤဟၣ် တုၤအဘၣ်တၢ်ကိးအီၤ, ဒီးဒိကနၣ်ဝဲဒ်သိးကဟးထီၣ်ဆူအလီၢ်လၢအကန့ၢ်ဘၣ်သါ, ဒီးလဲၤဆူလဲၣ်ဆူလဲၣ်န့ၣ် တသ့ၣ်ညါဘၣ်နာ်သက့ဒီး ဟးထီၣ်ကွံာ်ဝဲလီၤ. အဝဲပထံၣ်ဘၣ်ဝဲဒၣ်စီၤအၤဘြၤဟၣ်အတၢ်နာ် ကစၢ်ယွၤမၢလီၤအီၤ, ကစၢ်ယွၤမၢလီၤအီၤဆူကဘၣ်လဲၤတၢ်, ဘၣ်ဆၣ်က့န့ၣ် အဝဲတသ့ၣ်ညါဝဲကဘၣ်လဲၤဆူလဲၣ်, တၢ်ကမၤအသးဒီးအီၤဒ်လဲၣ်, အဝဲတသ့ၣ်ညါ, ဘၣ်ဆၣ်သနာ်က့န့ၣ် ဆဲးတဲာ်ဂၢၢ်ကျၢၤဝဲလၢကစၢ်ယွၤ, အဝဲနာ်ကစၢ်ယွၤ, နာ်ကစၢ်ယွၤ, အဃိဒီးစီၤအၤဘြၤဟၣ်အနီၢ်ကစၢ်ဒၣ်ဝဲန့ၣ် မၤလီၤတံၢ်လီၤက့ၤအသး အဝဲညိကွံာ်ဝဲဒၣ် တၢ်လၢအအိၣ်ဒီး လၢအမ့ၢ်ဝဲဒၣ် တၢ်လီၢ်တၢ်ကျဲသ့ၣ်တဖၣ်မ့ၢ်ဂ့ၤ, ဒီးတၢ်ဖံးတၢ်မၤမ့ၢ်ဂ့ၤ, တၢ်တမံၤလၢ်လၢ် အဝဲညိကွံာ်ဝဲ, ဒီးနာ်ဝဲဒၣ်ကစၢ်ယွၤ, နာ်ဝဲဒၣ်ကစၢ်ယွၤ, ဒီးလဲၤဝဲဒၣ်လၢ ပဃဲလဲၣ် တၢ်နာ်ယွၤနီၢ်နီၢ်န့ၣ် အဝဲပထံၣ်ဘၣ်. အဃိဒီး ယဖးဘၣ်လံာ်တဘ့ၣ် အဝဲတဘျီန့ၣ် ကဘီခိၣ်အိၣ်ဝဲဒၣ်တဂၤလီၤ. ကဘီခိၣ်တဂၤအံၤန့ၣ် တဲဝဲဒ်အံၤ, ဖဲအဝဲအိၣ်လၢ တိၤလိၤန့ၣ်, အဝဲအိၣ်လၢတိၤလိၤအဆၢကတီၢ် 24 နၣ်ရံၣ်, တဟးနီတပူၤဘၣ်. ဖဲအဆၢကတီၢ်ဖဲန့ၣ် အဝဲတဟးနီတပူၤဘၣ်. ဒီးဖဲအံၤန့ၣ် ပကထံၣ်ဘၣ်လၢ သရၣ် George Muller ဟဲဆူအအိၣ် တဲအီၤလၢ ကဘီခိၣ်, ယဟဲဆူနအိၣ်ဒီး ခဲအံၤတဲနၤလၢမုၢ်နံၤဖိန့ၣ် မုၢ်နံၤဖိန့ၣ် လဲၤဆှၢယၤ, လဲၤဆှၢယၤလၢ Quebec အပူၤ Quebec, ဖဲန့ၣ်ဒီး ကဘီခိၣ်တဂၤတဲအီၤ တသ့ဘၣ်, တသ့, အဝဲဆှၢဝဲတသ့ဘၣ်, ဒီးဖဲန့ၣ် သရၣ် Muller န့ၣ် တဲဆၢက့ၤအီၤလၢ ကဘီ နမ့ၢ်တဆှၢယၤဘၣ်, နမ့ၢ်တဆှၢယၤလၢကဘီသနာ်က့န့ၣ်ဒီး ကစၢ်ယွၤန့ၣ် ကဆှၢယၤလၢကျဲတဘိဘိလီၤ အဝဲတဲဝဲဒ်န့ၣ်. ဒီးဖဲန့ၣ်ဒီး သရၣ်တဂၤတဲဆၢအီၤလၢ ယတမၤဟးဂီၤဝဲဒၣ်ယတၢ်အၢၣ်လီၤဘၣ်, လၢယတၢ်အိၣ်မူအိၣ်ဂဲၤပူၤ 57 နံၣ်အတီၢ်ပူၤအံၤန့ၣ် ယတမၤဟးဂီၤဝဲဘၣ်. အဃိသတးန့ၣ်ဒီး ယပျဲဝဲဒၣ်ကစၢ်ယွၤ ကကတဲာ်ကတီၤတၢ်, ဒီးဖဲန့ၣ် အဝဲဘါထုကဖၣ် ဒီးဘါထုကဖၣ်, ဒီးဖဲန့ၣ်ဒီး ကဘီခိၣ်စံးဆၢ စံးဝဲလၢအသးကံၢ်ပူၤ, ဆိကမိၣ်လၢအသးပူၤတဲဝဲဒၣ်, မ့ၢ်ယထံၣ်လိာ်ယသးဒီးကစၢ်ယွၤအပှၤကညီတဂၤလၢ အဟဲမၤလီၤနံၤယၤဒ်အံၤ, ဒီးဟဲလၢလဲၣ်ခီလဲၣ်, အဝဲဆိကမိၣ်လၢအသးပူၤ, ဒီးဖဲန့ၣ်ဒီး ပကတဲဘၣ်လၢကဘီခိၣ်တဲဘၣ်သရၣ်န့ၣ်, နထံၣ်ယၤတခီန့ၣ်နၤ, ဘှ့ၣ်လီၤ, နသးကဟးဒ်လဲၣ်, ဘှ့ၣ်လီၤအါမး ပဟးတသ့ဘၣ်. အဃိသတးန့ၣ်ဒီး တၢ်လၢအဲၣ်ဒိးတဲန့ၣ် ယဆှၢနၤတသ့ဘၣ်. ဒီးဖဲန့ၣ်ဒီး ဒ်လဲၣ်ဒ်လဲၣ်ဂ့ၤန့ၣ်ဒီး သရၣ်တဂၤန့ၣ် သရၣ်မုၢ်လၢ် တဲဒၣ် ပကဃ့ဘါထုကဖၣ်, ပကဃ့ဘါထုကဖၣ်, ဒီးဖဲန့ၣ်ဒီး အဝဲ သရၣ်န့ၣ် ဘါထုကဖၣ်ချံလီၤအခီၣ် ဒ်သိးအတၢ်လဲၤတၢ်က့ၤကဘၣ်ဆၢဘၣ်ကတီၢ်အဂီၢ် အိၣ်ဒီးတၢ်နာ်နီၤ, အိၣ်ဒီးတၢ်နာ်. ဒ်န့ၣ်အသိး ပထံၣ်ဘၣ်လၢ ကဘီခိၣ်တဂၤစ့ၢ်ကီး အဝဲဒၣ်ဘါထုကဖၣ်စ့ၢ်ကီးလီၤ. ဒီးနာ်ဝဲအံၤနီၤ, ဒီးဖဲန့ၣ် ဘါထုကဖၣ်ဝံၤတဘျီန့ၣ် အိးထီၣ်အမဲာ်ဒီး ပထံၣ်ဘၣ်လၢဘှ့ၣ်သ့ၣ်တဖၣ် ဟါမၢ်ခဲလၢာ် အဝဲ ယဖးဘၣ်ဒ်န့ၣ်လီၤ. အဃိဒီးပထံၣ်ဘၣ်လၢ ခီဖျိလၢပအိၣ်ဒီးတၢ်နာ်အဃိန့ၣ် ကစၢ်ယွၤကကတဲာ်ကတီၤတၢ်လၢပဂီၢ်နီၤ, ပဘၣ်သးဒ့ဒီအလီၢ်တအိၣ်ဘၣ်. အဃိဒီးပထံၣ်ဘၣ်လၢကဘီခိၣ်တဂၤန့ၣ် သးခုန့ၣ်နီၤ, ဒီးဆှၢဘၣ်ဝဲဒၣ်သရၣ်တဂၤ ဘၣ်ဆၢဘၣ်ကတီၢ်န့ၣ် ပထံၣ်ဘၣ်လီၤ. အဃိဒီး Stanley Jones အဝဲဒၣ်စံးဝဲဒၣ်, ပှၤလၢအနာ်လၢယွၤတအိၣ်တဖၣ်န့ၣ် တၢ်လၢအကမၤစၢၤအီၤတအိၣ်နီတမံၤဘၣ်. အဝဲသရၣ်တဂၤအတၢ်အုၣ်သး. အဃိဒီးန့ၣ် ကစၢ်ယွၤန့ၣ်အိၣ်လီၤ. ပမ့ၢ်နာ်လၢကစၢ်ယွၤမ့ၢ်တအိၣ်န့ၣ် ပှၤဆှၢပှၤဒ်တအိၣ်ဘၣ်. တၢ်သ့တၢ်လၢာ်ကစၢ်ယွၤန့ၣ် အဝဲကဆှၢပှၤလီၤ. အဃိဒီးန့ၣ် လၢပတၢ်အိၣ်မူပူၤန့ၣ်ဒီး တၢ်ကမၤကွၢ်ပှၤလၢကျဲအါမံၤ လၢပတၢ်စူၢ်တၢ်နာ် ခါဆူညါလၢ ပကထံၣ်အီၤဒ်လဲၣ်ဒ်လဲၣ်န့ၣ် ပတသ့ၣ်ညါဘၣ်ဆၣ်က့ တၢ်ကမၤကွၢ်ပှၤလၢကျဲလီၤ. အဃိဒီးပဘၣ်ပာ်ဆူၣ်ပသးအံၤလီၤ. ပကဘၣ်ပာ်ဆူၣ်ပဂံၢ်ပဘါ လၢပတၢ်အိၣ်မူပတၢ်လဲၤခီဖျိပူၤလီၤ. ပကထံၣ်ဘၣ်ဖဲ ယိၤၡူ အဆၢဒိၣ် 6 ဆၢဖိ 2 ဒီးတုၤလၢ 3 န့ၣ် စံးဝဲဒ်လဲၣ်. ဒီးယွၤစံးဘၣ်စီၤယိၤၡူ, ကွၢ်, ယဟ့ၣ်လီၤယရံၤဃိ ဒီးစီၤပၤ, ဒီးအသုးဖိ, ပှၤအဂံၢ်ဆူၣ်အဘါဆူၣ်တဖၣ်လၢနစုပူၤလီၤ. ဒီးသုဘၣ်ကဝီၤဃာ်ဝ့ၢ် ပှၤသုးဖိခဲလၢာ်, ဒီးလဲၤတရံးဝ့ၢ်တဘျီလီၤ. သုဘၣ်မၤဒ်နၣ်ရံၣ် 6 နံၤ, ဒီးစီၤမိၤၡ့န့ၣ် ဒ်ကစၢ်ယွၤမၢအီၤအသိးနီၤ, ကစၢ်ယွၤကိးထီၣ်အီၤဒီး ကစၢ်ယွၤတဲအီၤအသိးန့ၣ် အဝဲမၤအီၤ မၤဝဲ ဒ်ကစၢ်ယွၤမၢအီၤအသိး, ဒီးပှၤဂီၢ်မုၢ်တဖၣ်နီၤ, ဒီးအဝဲတရံးဝဲဒၣ်ဝ့ၢ်ယရံၤဃိ တနံၤန့ၣ်တဝီ, ဒီးဃုဝီဝံၤဒီး ဖဲနွံသီတသီန့ၣ် တရံးဝဲဒၣ်နွံဝီ, အဝဲပထံၣ်ဘၣ် ဒီးဖဲနွံဝီတဝီန့ၣ်ဒီး ပှၤလုၢ်တၢ်အဒိၣ်တဖၣ်အုးထီၣ်ကွဲၤ, အုးထီၣ်ကွဲၤ, ဒီးစီၤယိၤၡူန့ၣ်စံးဘၣ်ပှၤဂီၢ်မုၢ်, ကိးပသူထီၣ်တက့ၢ်. ဒီးဖဲန့ၣ် အဂ့ၢ်ဒ်လဲၣ်န့ၣ် ယွၤဟ့ၣ်လီၤဝ့ၢ်လၢသုလံ. အဝဲန့ၣ်ပထံၣ်ဘၣ်လၢမၤနၢၤတၢ်အံၤနီၤ, ခီဖျိဒ်ကစၢ်ယွၤမၤမၢအီၤအသိး, ဒ်ကစၢ်ယွၤမၤလိာ်အီၤအသိး တဲအီၤအသိးန့ၣ် အဝဲမၤဝဲဒ်ကစၢ်ယွၤမၢအီၤအသိး, အဃိဒ်န့ၣ် မၤနၢၤတၢ်, အဃိဒီးတၢ်ကဟဲဆူညါန့ၣ် အဝဲသ့ၣ်မ့ၢ်တသ့ၣ်ညါသနာ်က့န့ၣ် ကစၢ်ယွၤန့ၣ်ကအိၣ်ဒီးအီၤ, ကစၢ်ယွၤကဟ့ၣ်အီၤတၢ်မၤနၢၤန့ၣ် အဝဲမ့ၢ်တၢ်လၢ အဝဲသ့ၣ်မၤဝဲအဃိဒီးမၤနၢၤတၢ်လီၤ. အဃိဒီးစီၤယိၤၡူဘၣ်တၢ်လဲၤဒုးယရံၤဃိလီၤ. စီၤယိၤၡူဘၣ်လဲၤဒုးဝ့ၢ်ယရံၤဃိ, ဒီးတမ့ၢ်လၢအဝဲအဂံၢ်အဘါအဃိဘၣ်, တမ့ၢ်လၢအသုးမုၢ်ဂီၢ်မုၢ်အဃိဘၣ်, ဒ်ကစၢ်ယွၤမၤလိာ်အီၤအသိး အဝဲမၤဝဲလီၤတံၢ်လီၤဆဲး လၢကဘၣ်မၤဝဲအဃိဒီး မၤဝဲအဃိန့ၣ် အဝဲန့ၣ်မ့ၢ်ပှၤလၢအမၤနၢၤတၢ်န့ၣ် အဝဲပထံၣ်ဘၣ်စ့ၢ်ကီးအံၤလီၤ. အဃိဒၣ်လၢပတၢ်အိၣ်မူပူၤန့ၣ် တၢ်ကမၤကွၢ်ပတၢ်စူၢ်တၢ်နာ် ခီဖျိလၢတၢ်လၢကဟဲဆူညါ, တၢ်လၢကဟဲဆူညါဒ်လဲၣ်ဒ်လဲၣ် ပတထံၣ်သ့ၣ်ညါဘၣ်. ဘၣ်ဆၣ်က့န့ၣ် ပဘၣ်အိၣ်ကတဲာ်ကတီၤပသး မ့ၢ်တၢ်ဂ့ၢ်တၢတမံၤ လၢပဟ့ၣ်ဂံၢ်ဘါလိာ်ပသးစ့ၢ်ကီးအံၤလီၤ. ဒီးဒ်န့ၣ်အသိးတၢ်ဂ့ၢ်ခံမံၤတမံၤ လၢပကဘၣ်တၢ်မၤကွၢ်ပတၢ်စူၢ်တၢ်နာ်ခီဖျိ ပတၢ်နာ်ခီဖျိလၢတၢ်မနုၤသ့ၣ်တဖၣ်လဲၣ်, တၢ်လၢပတဆိကမိၣ်လၢ တၢ်လၢပဆိကမိၣ်ဒီးတကဲထီၣ်သ့ၣ်တဖၣ်, တၢ်လၢပဆိကမိၣ်ဒီးတကဲထီၣ်သ့ၣ်တဖၣ်န့ၣ် အဝဲန့ၣ် တၢ်ကမၤကွၢ်ပတၢ်နာ်လီၤ. အဃိသတးန့ၣ်ဒီး things you never thought would happen အဝဲန့ၣ် တၢ်လၢပဃဲၤလဲၣ် ပဆိကမိၣ်အီၤ ဒီးကဲထီၣ်တသ့န့ၣ် အဝဲန့ၣ် တၢ်မၤကွၢ်ပတၢ်နာ်အံၤန့ၣ် ကဟဲဝဲလီၤ. အဝဲန့ၣ်ပတထံၣ်သ့ၣ်ညါအီၤ ကဟဲဝဲလီၤ. အဃိသတးန့ၣ်ဒီး ဒ်ဖုကပတဲဒီးပကဘၣ်အိၣ်ဒီး တၢ်ကတဲာ်ကတီၤပသး လၢပကမၤနၢၤတၢ်အဂီၢ်လီၤ. ဖဲဧ့ၤဘြံၤအဆၢဒိၣ် 11 အဆၢဖိ 1 န့ၣ် လၢတၢ်နာ်စီၤနီၢ်စၤရါအကစၢ်ဒၣ်ဝဲ ဒိးန့ၢ်အဂံၢ်အဘါလၢအကဒၢထီၣ်အချံအသၣ် လၢအဃုတုာ်အလီၢ်ခံလီၤ. အဝဲန့ၣ်ပသ့ၣ်ညါကိးဂၤဒဲးလီၤ. ပၢ်စီၤအၤဘြၤဟၣ် ပသ့ၣ်ညါဘၣ်လၢနီၢ်စၤရါန့ၣ်အသးပှၢ်အံၤန့ၣ် ကဒိးန့ၢ်ဝဲဒၣ်အစဲးအသွဲၣ်, ကဒိးန့ၢ်ဝဲဒၣ်အဖိန့ၣ် အဝဲအံၤန့ၣ် မ့ၢ်တၢ်လၢအကဲထီၣ်တသ့, နသးပှၢ်လံန့ၣ် ကဲထီၣ်တသ့ဘၣ်. ဒီးဒ်န့ၣ်အသိး ကစၢ်ယွၤအၢၣ်လီၤအီၤလၢ နစဲးနသွဲၣ်ကအါဒ်မ့ၣ်အူဟီၣ်ဧိၤအသိး ဒီးပထံၣ်ဘၣ်လၢ မါတဂၤန့ၣ်အသးပှၢ်အံၤ တၢ်ကမၤအသးန့ၣ် အဝဲ မဖြစ်နိုင်ဘူးပေါ့နော်, မဖြစ်နိုင်ဘူး. ဘၣ်ဆၣ်က့န့ၣ် ပထံၣ်ဘၣ်လၢ အဝဲနာ်ဝဲ, နာ်ဝဲ ဒ်ကစၢ်ယွၤအဝဲတဲဝဲအသိးန့ၣ် အဝဲနာ်ဝဲ. အဃိဒီးတၢ်လၢကမၤကွၢ်ပတၢ်စူၢ်တၢ်နာ် ပတၢ်နာ်လၢပတၢ်ဆိကမိၣ်အံၤန့ၣ် လၢတကဲထီၣ်န့ၣ် ကဟဲဝဲလီၤ. အဃိဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး ပဘၣ်ကွၢ်လိဝဲဒၣ် ပဃဲလဲၣ် စီၤအၤဘြၤဟၣ်န့ၣ် အဝဲအတၢ်နာ် ဒ်ကစၢ်ယွၤတဲအီၤ မဖြစ်နိုင်တဲ့အရာကို အဝဲတဆိကမိၣ်ဝဲဘၣ်, အိၣ်ဒီးတၢ်နာ်န့ၣ် အဝဲပထံၣ်ဘၣ်စ့ၢ်ကီးအံၤလီၤ. အဃိဒီးပကထံၣ်ဘၣ်ဖဲ ခံစီၤပၤအဆၢဒိၣ် 7 အဆၢဖိ 1 န့ၣ်, ဒီးစီၤအၤလံၤၡါစံးဝဲဒၣ်, ဒိကနၣ်ယွၤအကလုၢ်တက့ၢ်. ယွၤစံးဝဲဒ်အံၤ, ခဲဂီၤဆၢၣ်အလီၢ်အံၤဃၣ်ဃၣ်, ကိၣ်ကမူၣ်တစ့အါ ကအိၣ်လၢစ့တဆးက့လၢ်, ဒီးဘူဃီခံဆးအါလၢစ့တဆးက့လၢ် လၢၡၤမရံအပြဲတီပူၤလီၤ. ပကထံၣ်ဘၣ်လၢဖဲန့ၣ်အဆၢကတီၢ်န့ၣ် ကမ့ၢ်လၢ ဝံအၤလံၤၡါကတိၤတၢ်အံၤန့ၣ် မ့ၢ်ဝဲလၢစူၤရံအစီၤပၤဒီးအသုးမုၢ် ဟဲကဝီၤဃာ်ဝဲဒၣ်ၡၤမရံဒီး တၢ်သၣ်ဝံၤလီၤဒိဖးဒိၣ်အိၣ်ထီၣ်အဃိလီၤ. ဖဲအံၤန့ၣ် တၢ်ကီတၢ်ခဲအိၣ်, တၢ်ကီတၢ်ခဲအိၣ်, ဒီးဒ်န့ၣ်အသိး တၢ်ဃံတၢ်စ့ၤ, တၢ်ဃံတၢ်စ့ၤ လၢပှၤကညီအမဲာ်န့ၣ် တၢ်အီၣ်တၢ်အီကဟဲအဂီၢ်န့ၣ်တညီ ဒီးတၢ်ပှ့ၤတၢ်ကလံၤစ့ၢ်ကီးဒိၣ်ဝဲတုၤဒၣ်လဲာ် တၢ်အီၣ်တၢ်အီတအိၣ်တုၤဒၣ်လဲာ် ပိာ်မုၣ်သ့ၣ်တဖၣ်ချီအီၣ်အဖိ, ချီအီၣ်အဖိ မ့ၢ်တၢ်ဆၢကတီၢ်လၢအကီခဲမးလီၤ. အဃိသတးန့ၣ်ဒီး မ့ၢ်တၢ်လၢ ကီခဲအဃိဒီးန့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ် တၢ်လၢအကကဲထီၣ် တၢ်အီၣ်တၢ်အီကအီၣ်ကူအီပှဲၤအဂီၢ်န့ၣ် မ့ၢ်ဖံးနၢ်မး. အဃိသတးန့ၣ်ဒီး ဝံအၤလံၤၡါန့ၣ် ကတိၤတၢ်အံၤ တၢ်မၤသးတသ့န့ၣ် ကဲထီၣ်တသ့ဘၣ်န့ၣ်ဒီး အဝဲကမၢကမၣ်ဝဲ, တၢ်လၢကကဲထီၣ်န့ၣ် အဝဲကမၢကမၣ်ဝဲ. အဃိသတးန့ၣ်ဒီး ပှၤလၢအနာ်ဒီးဒိကနၣ်ဝဲဒ်န့ၣ်ဒီး ဒိးန့ၢ်ဘၣ်တၢ်ဆိၣ်ဂ့ၤန့ၣ် ဘၣ်ဆၣ်လီၤဆီဒၣ်တၢ်လၢ ပှၤသၢဖုအခိၣ်လၢအတၢ်နာ်တအိၣ်, အတၢ်နာ်တအိၣ် ဝဲတဲဒၣ်ဒ်လဲၣ်, ယွၤမ့ၢ်မၤထူၣ်ဖျဲးလၢမူခိၣ်, ဒီးတၢ်အံၤကမၤအသးသ့စ့ၢ်ကီးဧါ. ယွၤမ့ၢ်မၤတၢ်ထူၣ်ဖျဲးလၢမူခိၣ်, ဒီးတၢ်အံၤကမၤအသးစ့ၢ်ကီးဧါ. အဝဲအသးဒ့ဒီန့ၣ် တနာ်ဝဲ, ပှၤသၢဖုအခိၣ်န့ၣ်တနာ်ဝဲ. အဃိဒီးပထံၣ်ဘၣ်လၢ ဝံအ့လံၤၡါန့ၣ်တဲအီၤ, နကထံၣ်ဘၣ်လၢနမဲာ်ဘၣ်ဆၣ် နတအီၣ်ဘၣ်လၢအီဘၣ်. အဃိဒီးပမ့ၢ်တဲလၢဖုၣ်န့ၣ် တုၤမုၢ်ဆ့ၣ်ထီၣ်ဒီး တၢ်မၤအသးလၢ ပှၤဒိးန့ၢ်ဘၣ်တၢ်အီၣ်တၢ်အီ, ကစၢ်ယွၤမၤတၢ်လီၤလးန့ၣ် ဖံးဒီး ပှၤဂီၢ်မုၢ်အါအါဂီၢ်ဂီၢ်န့ၣ် ဒိးန့ၢ်ဘၣ်တၢ်အီၣ်တၢ်အီ ဘၣ်ဆၣ်သနာ်က့န့ၣ် လၢပှၤသၢဖုအခိၣ်တဂၤလၢအတဲတၢ်တဂၤအံၤန့ၣ် တုၤဒၣ်လဲာ်ပှၤဂီၢ်မုၢ်အါထီၣ်န့ၣ် ပှၤဂီၢ်မုၢ်သ့ၣ်တဖၣ်ယီၢ်သံဘၣ်အီၤ, ယီၢ်သံဘၣ် အဝဲတအီၣ်ဘၣ်ဝဲဘၣ်, တအီၣ်ဘၣ်ဝဲဘၣ်. အဃိသတးပကထံၣ်ဘၣ်လၢကစၢ်ယွၤန့ၣ် ဒ်အိၣ်ဒီးတၢ်အၢၣ်လီၤအသိးန့ၣ် အဝဲမၤလၢပှဲၤဝဲ, မၤလၢပှဲၤဝဲ, ယွၤန့ၣ် တကဒံကဒါဘၣ်. အဝဲန့ၣ်အိၣ်ဒီးတၢ်စူၢ်တၢ် အဝဲအိၣ်ဒီး တၢ်လၢအတဲဝဲန့ၣ် မၤဝဲလၢလၢပှဲၤပှဲၤလီၤ. အဃိသတးပကထံၣ်ဘၣ်လၢ လၢပတၢ်အိၣ်မူပူၤန့ၣ် တၢ်ကမၤကွၢ်ပှၤလၢ ပတၢ်ဆိကမိၣ် တၢ်လၢမဖံးနၢ် တဘျီဃီန့ၣ် ပဆိကမိၣ်အီၤ ယၤတဂၤဘၣ် ယတသ့တၢ်မနုၤမး, ယတသ့မနုၤမးဘၣ်, တၢ်ကဲထီၣ်ကသ့ဧါ. ဘၣ်ဆၣ်ပဆိကမိၣ်လီၤက့ၤပသး ဘၣ်ဆၣ်န့ၣ် ကစၢ်ယွၤန့ၣ် တိာ်တၢ်လၢပဂီၢ်, ကစၢ်ယွၤန့ၣ်တိာ်တၢ်လၢပဂီၢ်, အဝဲန့ၣ်ဒီးပဘၣ်သ့ၣ်ညါအံၤ, ပဘၣ်သ့ၣ်ညါစ့ၢ်ကီးအံၤလီၤ. အဃိန့ၣ်ဒီး ပကထံၣ်ဘၣ်လၢ သရၣ်တဂၤအဝဲဒၣ်တဲဝဲဒၣ်ဒ်လဲၣ်န့ၣ် တၢ်နာ်ထံၣ်တၢ်လၢပတထံၣ်ဖျါဘၣ်, နာ်လၢအတလီၤနာ်ဒီးဒိးန့ၢ်ဘၣ်တၢ်လၢအကမၤအသးတသ့တဖၣ်လီၤ. အဝဲဒီးတဲဝဲဒ်န့ၣ် အဃိဒီးသရၣ်ဝဲန့ၣ် တဲဝဲဒ် ဘၣ်ထွဲတၢ်စူၢ်တၢ်နာ်ဘၣ်နီၤ, အဝဲတဲဝဲဒၣ် Faith see the invisible, believes the incredible, and resist the impossible. အဝဲပထံၣ်ဘၣ် အဝဲအတၢ်ပာ်ဖျါ အဃိသတးန့ၣ်ဒီး မ့ၢ်တၢ်လၢအဒုးသ့ၣ်နီၣ်ထီၣ်က့ၤပှၤ, မ့ၢ်တၢ်လၢအဟ့ၣ်ဂံၢ်ဘါပှၤစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်သၢမံၤတမံၤဒီးအကတၢၢ်တမံၤလီၤ. တၢ်ကမၤကွၢ်ပတၢ်နာ်ဒ်လဲၣ်ဂ့ၤဒ်လဲၣ်န့ၣ် တၢ်လၢအဒိၣ်ကတၢၢ်မ့ၢ်ဒၣ် ပကဘၣ်အိၣ်ဒီးတၢ်စူၢ်တၢ်နာ်ဂၢၢ်ကျၢၤကျၢၤလၢယွၤအပူၤလီၤ. ပကဘၣ်အိၣ်ဒီးတၢ်နာ်ဂၢၢ်ကျၢၤလၢယွၤအပူၤလီၤ. To have strong faith in God. အဝဲန့ၣ်ဒီးပကဘၣ်အိၣ်ဒီးတၢ်စူၢ်တၢ်နာ် တၢ်နာ်လၢကစၢ်ယွၤအပူၤလီၤ. အဃိဒီးပကထံၣ်ဘၣ်ဖဲ ဧ့ၤဘြံၤအဆၢဒိၣ် 11 အဆၢဖိ 17 တဲဒၣ်, လၢတၢ်နာ်စီၤအၤဘြၤဟၣ် တၢ်မၤကွၢ်အီၤ, ဒီးပာ်ထီၣ်အီၤ, ပာ်ထီၣ်စီၤအံၤစဲးလီၤ. အဃိဒီးပကထံၣ်ဘၣ်လၢ ယွၤဟ့ၣ်လီၤဝဲဒၣ် ဖိခွါစီၤအံၤစဲးအံၤန့ၣ် ကစၢ်ယွၤဟ့ၣ်အီၤန့ၣ် အဝဲကဘၣ်လုၢ်ထီၣ်ပာ်ထီၣ်ဝဲလီၤ. အဝဲန့ၣ်မ့ၢ်ဝဲဒၣ် တၢ်မၤကွၢ်ပတၢ်စူၢ်တၢ်နာ်လီၤ. ဘၣ်ဆၣ်က့န့ၣ် ပထံၣ်ဘၣ်လၢအဖုၣ်န့ၣ် ဒ်ကစၢ်ယွၤ တဲအီၤအသိး နကဘၣ်လုၢ်ထီၣ်နဖိခွါ, ဒီးနကဘၣ်လဲၤဆူတၢ်လီၢ်ဖဲန့ၣ်ဖဲန့ၣ် လၢကစၢၢ်မတၤမတၤန့ၣ် အဝဲလဲၤဝဲလီၤ. အဝဲလဲၤဝဲ, ဒီးအဝဲဒၣ် ဒ်ကစၢ်ယွၤမၢအီၤအသိးမၤဝဲကလုၢ်ထီၣ်ဖိခွါလီၤ. ဘၣ်ဆၣ်န့ၣ်ပထံၣ်ဘၣ်လၢ လၢခံန့ၣ် အဝဲမၤနၢၤတၢ်အံၤနီၤ ဖိခွါလၢတဘၣ်မနုၤမးဘၣ်. အဝဲနီၢ်ကစၢ်ဒိးန့ၢ်ဘၣ်တၢ်သးခုလီၤ. အဝဲတၢ်မၤကွၢ်ပတၢ်နာ် အဃိဒီးပကဘၣ်အိၣ်ဒီးတၢ်စူၢ်တၢ်နာ်ဒ်စီၤအၤဘြၤဟၣ်အသိး လၢပတၢ်အိၣ်မူပူၤမ့ၢ်တၢ်ရ့ဒိၣ်လီၤ. တၢ်စူၢ်တၢ်နာ်န့ၣ်ဒီး ပမ့ၢ်အိၣ်ဒီးတၢ်စူၢ်တၢ်နာ်လၢယွၤအပူၤနီၢ်နီၢ်န့ၣ်ဒီး ပကမ့ၢ်ပှၤလၢအမၤနၢၤတၢ်လီၤ. We read two story အဝဲဒၣ်တဲဝဲဒၣ်ဒ်လဲၣ်န့ၣ် Faith is the focus of life. အခီပညီန့ၣ် တဲလၢတၢ်နာ်မ့ၢ်တၢ်အိၣ်မူအသဟီၣ်တခါလီၤ. Focus တၢ်နာ်န့ၣ်မ့ၢ်ဝဲဒၣ်တၢ်အိၣ်မူအသဟီၣ်တခါလီၤ. အဃိသတးန့ၣ်ဒီး ပမ့ၢ်အိၣ်ဒီးတၢ်စူၢ်တၢ်နာ်လၢအဂၢၢ်ကျၢၤစုာ်စုာ်န့ၣ် ပတၢ်စူၢ်တၢ်နာ်ကဂၢၢ်ကျၢၤအီၤ, ပတၢ်စူၢ်တၢ်နာ်ကဂၢၢ်ကျၢၤလီၤ. တၢ်သးဒ့ဒီဒ်ကအိၣ်န့ၣ်နီၤ, မ့ၢ်ဒၣ်ပှၤဟီၣ်ခိၣ်ဖိအဃိဒီး တၢ်လၢကကွဲန့ၢ်လွဲန့ၢ်ပှၤ တၢ်သးကဒ့ဒီသ့ၣ်တဖၣ်ကအိၣ်ဝဲလီၤ. ဘၣ်ဆၣ်က့န့ၣ် ပမူဒီးတၢ်စူၢ်တၢ်နာ်အဂၢၢ်ကျၢၤန့ၣ် ပကမ့ၢ်ပှၤလၢအမၤနၢၤတၢ်လီၤ. ပကထံၣ်ဘၣ်ဖဲ1မိၤၡ့အဆၢ 37 အပူၤန့ၣ် အဝဲအံၤန့ၣ်ဒီးပသ့ၣ်ညါကိးဂၤဒဲးလီၤ. စီၤယိၤသးဖိအတၢ်အိၣ်မူလီၤ. အဝဲတၢ်မံမီၢ်လၢယွၤဟ့ၣ်အီၤ မုၢ်တနံၤကကဲထီၣ်ဝဲဒၣ်ပှၤအခိၣ်ပှၤအနၢ်တဂၤလီၤ. ဒီးကကဲထီၣ်ဝဲဒၣ်စီၤပၤအံၤ, ကကဲထီၣ်ပှၤလၢ ပှၤခိၣ်ပှၤနၢ်, ကကဲထီၣ်ပှၤလုၢ်ဒိၣ်ပှ့ၤဒိၣ်, အဝဲတၢ်မံမီၢ်လီၤ. ဘၣ်ဆၣ်တချုးကဲထီၣ်န့ၣ် အဝဲဘၣ်ကွၢ်ဆၢၣ်မဲာ်ဝဲဒၣ် ဘၣ်လဲၤကဲဝဲဒၣ်ကုၢ်, ဒီးဘၣ်တၢ်လ့ပစီအီၤ, ဘၣ်တၢ်ထုးနုာ်အီၤလၢဃိာ်ပူၤ, အဝဲတၢ်မၤကွၢ်ကလုာ်ကလုာ်လီၤ. ဘၣ်ဆၣ်က့န့ၣ် အဝဲအိၣ်ဒီးတၢ်နာ်လၢအဂၢၢ်ကျၢၤ, အိၣ်ဒီးဖဲအိၣ်တၢ်လီၢ်တပူၤလၢ်လၢ် ဘၣ်ကီဘၣ်ခဲ ဘၣ်ကွၢ်ဆၢၣ်မဲာ်ဒီးတၢ်နးတၢ်ဖှီၣ်ဆၢကတီၢ်ဒၣ်န့ၣ် အဝဲအိၣ်ဒီးတၢ်စူၢ်တၢ်နာ်လၢအဂၢၢ်ကျၢၤ လၢအသးစၢ်လံၤလံၤ တုၤအဝဲကဲထီၣ်ဝဲဒၣ် တၢ်ကွၢ်ဆၢၣ်မဲာ်ကိးဒီးကဲထီၣ်ဝဲဒၣ်စီၤပၤ လၢကီၢ်အဲၤကူပတူးခံဂၤတဂၤပထံၣ်ဘၣ်. အဃိန့ၣ်ဒီး လၢပတၢ်နာ် ပတၢ်မၤကွၢ် ကစၢ်ယွၤအတၢ် ပတၢ်စူၢ်တၢ်နာ်တၢ်ကမၤကွၢ်အံၤန့ၣ် ပတချုးမၤနၢၤတၢ်န့ၣ် တၢ်ကီတၢ်ခဲကအိၣ်ဝဲ, တၢ်ကီတၢ်ခဲကအိၣ်ဝဲ, ဘၣ်ဆၣ်ပကဘၣ်လဲၤခီဖျိလၢယွၤအဂံၢ်အဘါန့ၣ်ဒီး အဝဲမ့ၢ်တၢ်ဒုးစံးထီၣ်ပတြၢၤပဘါန့ၣ်လီၤ. အဃိသတးန့ၣ်ဒီး ဒ်တကတီၢ်နၤအံၤ တၢ်ဟ့ၣ်ဂံၢ်ဘါသၢမံၤ လၢမ့ၢ်ဝဲဒၣ် ပကဘၣ်တၢ်မၤကွၢ်ပတၢ်နာ်လီၤ. Our faith is being tested. အဝဲန့ၣ် ပကဘၣ်တၢ်မၤကွၢ်ပတၢ်နာ်လီၤ. အဃိန့ၣ်ဒီး တၢ်မၤကွၢ်မနုၤသ့ၣ်တဖၣ်လဲၣ်, တၢ်လၢပတထံၣ်သ့ၣ်ညါဒံးအီၤ, တၢ်လၢပတထံၣ်သ့ၣ်ညါန့ၣ်အီၤ are not known in advance. အဝဲတၢ်လၢပတထံၣ်သ့ၣ်ညါဝဲန့ၣ် တၢ်ကမၤကွၢ်ပှၤလီၤ. အဝဲမ့ၢ်တၢ်လၢ ပကဘၣ်ပာ်သူၣ်ပာ်သး, ဒီးခံမံၤတမံၤ မ့ၢ်ဝဲဒၣ် ကဘၣ်တၢ်မၤကွၢ်ပှၤလၢပတၢ်နာ်လၢခီဖျိလၢ တၢ်လၢပဆိကမိၣ်လၢတကဲထီၣ်သ့ၣ်တဖၣ် အဝဲအံၤတၢ်ကမၤကွၢ်ပှၤလီၤ. Things you never thought would happen. အဝဲန့ၣ်မ့ၢ်တၢ်လၢအရ့ဒိၣ်လီၤ. ဒီးကတၢၢ်တမံၤန့ၣ် တၢ်ကမၤကွၢ်ကအိၣ်ဒ်လဲၣ်ဒ်လဲၣ်ဂ့ၤန့ၣ်ဒီး ပကဘၣ်အိၣ်ဒီးတၢ်နာ်ဂၢၢ်ကျၢၤလၢကစၢ်ယွၤအပူၤလီၤ. To have strong faith in God. အဝဲမ့ၢ်တၢ်လၢ အဒုးစံးထီၣ်ပတြၢၤပဘါစ့ၢ်ကီးန့ၣ်လီၤ. အဃိဒီးလၢပတၢ်အိၣ်မူပူၤန့ၣ် တၢ်ကီတၢ်ခဲကအိၣ်ဝဲလီၤ. ပဘၣ်ကွၢ်ဆၢၣ်မဲာ်လၢကစၢ်ယွၤအဂံၢ်ဘါလီၤ. ဘၣ်မနုၤအဃိလဲၣ် စီၤပီလူးဝဲဒၣ်တဲဝဲဒၣ်ဖဲ 1ကရံၣ်သူးအဆၢ 13 အဆၢ 11 တဲဝဲဒၣ် အဂ့ၢ်ဒ်အံၤ, ခဲကနံၣ်အံၤ ပထံၣ်ဘၣ်တၢ်လၢ မဲာ်ထံကလၤလၢအတဖျါဘၣ်. မ့မ့ၢ်ခဲကိာ်န့ၣ် လၢမဲာ်သကိးမဲာ်လီၤ. ခဲကနံၣ်အံၤ ယသ့ၣ်ညါတၢ်တနီၤ, မ့မ့ၢ်ခဲအံၤကိာ်န့ၣ် ယတသ့ၣ်ညါထံဒ်တၢ်သ့ၣ်ညါထဲယၤအသိးန့ၣ်ဘၣ်န့ၣ်လီၤ. အဝဲန့ၣ်ဒီး ပတၢ်အိၣ်မူခါဆူညါအံၤလီၤ. အဃိဒီးဖဲ မၢ်ကူးအဆၢဒိၣ်9 အဆၢဖိ23 န့ၣ် ဒီးယ့ၣ်ၡူးစံးဘၣ်အီၤ, နနာ်တၢ်မ့ၢ်သ့ဒီး တၢ်သ့တၢ်လၢာ်လၢပှၤလၢအနာ်တၢ်အဂီၢ်လီၤ. အဃိဒီးတၢ်စူၢ်တၢ်နာ် လၢကဂၢၢ်ကျၢၤအဂီၢ် မ့ၢ်တၢ်လၢအရ့ဒိၣ်လၢပှၤကိးဒံနီၢ်ဂၤဒဲးအဂီၢ်လီၤ. ဖဲ1ယိၤဟၣ်အဆၢဒိၣ်5 အဆၢဖိ6 တဲဝဲဒၣ် အဂ့ၢ်ဒ်အံၤ, ကယဲၢ်ပှၤအိၣ်ဖျဲၣ်လၢယွၤန့ၣ် မၤနၢၤဟီၣ်ခိၣ်လီၤ. ဒီးတၢ်လၢအမၤနၢၤဟီၣ်ခိၣ်မ့ၢ်အအံၤ, ပတၢ်နာ်လီၤ. အဃိသတးန့ၣ်ဒီး ပမ့ၢ်ယွၤအဖိအလံၤ, ပမ့ၢ်ယွၤအဖိအလံၤအဃိဒီး ပကမ့ၢ်ပှၤလၢမၤနၢၤတၢ်လီၤ. အရ့ဒိၣ်လၢပကဘၣ်အိၣ်ဒီးတၢ်နာ်န့ၣ်လီၤ. အဃိဒီးလူၤကၣ်အဆၢဒိၣ်17 အဆၢဖိ5န့ၣ်, ဒီးပှၤတၢ်မၢဖိတဖၣ်စံးဘၣ်ကစၢ်, မၤအါထီၣ်ပတၢ်နာ်တက့ၢ်. ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်န့ၣ် အသးဒ့ဒီတဘျီလီၤ အသးဒ့ဒီ, အဃိဒီးန့ၣ် တဲဘၣ်ကစၢ်ခရံာ်လၢ ပှၤတၢ်မၢဖိတဖၣ် အဲၣ်ဒိးလၢယွၤဟ့ၣ်ဂံၢ်ဘါလၢ ဒ်သိးပကအိၣ်ဒီးတၢ်စူၢ်တၢ်နာ်အဂီၢ်, မၤအါထီၣ်ပတၢ်နာ်တက့ၢ်. အဃိန့ၣ်ဒီး လၢပတၢ်အိၣ်မူပူၤဒ်လဲၣ်ဒ်လဲၣ်ဂ့ၤန့ၣ် တၢ်လဲၤခီဖျိကအိၣ်ကလုာ်ကလုာ်လီၤ. ဘၣ်ဆၣ်မ်ပကလဲၤခီဖျိလၢယွၤအဂံၢ်ဘါန့ၣ် မ့ၢ်ပတၢ်ဟ့ၣ်ဂံၢ်ဘါလၢပသးလၢတကတီၢ်နၣ်ရံၣ်န့ၣ်လီၤ. မ်ယွၤကဆိၣ်ဂ့ၤဘၣ်ကလုၢ်ကထါ ဒီးစံးဘၣ်ပဝဲယွၤမၢ်ကိးဒ်နီၢ်ဂၤဒဲးလၢအိၣ်လၢတၢ်လီၢ်ကိးတီၤဒဲး လၢ Zoom ပူၤမ့ၢ်ဂ့ၤ, ဒီးဒ်န့ၣ်အသိးလၢ Facebook Live မ့ၢ်ဂ့ၤ, ဒီးလၢတကတီၢ်န့ၣ် ပဟဲဆူယွၤအတၢ်လုၢ်ဟံၣ်ပူၤန့ၣ် မ်ယွၤအတၢ်ဆိၣ်ဂ့ၤ အတၢ်သးခု အတၢ်လၢတၢ်ပှဲၤန့ၣ် မ်ကလီၤဘၣ်လၢပဝဲကိးဒ်နီၢ်ဂၤဒဲးအလိၤန့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်ပသးစ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤပဝဲကိးဒ်နီၢ်ဂၤဒဲးစ့ၢ်ကီးတက့ၢ်. တၢ်ဘျုး.